အဝဲအံသၣ်လီၤလံ, လီၤလံ အံသၣ်လီၤလံ. ပအိၣ်ဒၣ်လၢခိခိၣ်ပှၢ်ပူၤအံၤန့ၣ် ပတဲတဝၢ်တၢ်ဒိနီၤ, ဒီပုၢ်ဝဲၢ်သ့ၣ်ဝဲဒၣ် တၢ်ဃံတၢ်ကါမ့ၢ်ကဲထီၣ်သးတပှၢ်တၢၢ်န့ၣ် တၢ်အီၣ်န့ၣ် ပအီၣ်သ့ကိးမံၤလီၤ. မ့ၢ်ကဲထီၣ်ဘၣ်နာ်က့ တၢ်ဒိၣ်တၢ်အီၣ်လၢဝံၣ်ဧါ, နီၢ်ကီၢ်န့ၣ် သးပ့ၤနီၣ်တအ့ဆှ့တံၢ်, အ့ဆှ့တံၢ်မ့ၢ်ပၣ်န့ၣ် ဘၣ်ဒီးကကိၢ်ညါဂ့ၤက့ၤ. ခဲဂီၤလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤဒဲးနီၤ, တၢ်ဘျုးဒိၣ်မးလီၤ. တဂီၤညါခီဒီး ပှၤမ့ၢ်ယၤကၠီသ့ၣ်ခံဂၤကလုၢ်ဒုး လီၤထိၣ်ဒ့ၣ်ဖးလဲၣ်ကၠီ, ကိးမံ, ကိးမံလၢတၢ်လဲၤဆိးသီသၢနၤဆဲးတဲလိာ်သးဒီး မံဘၣ်ဒီးမံဘၣ်မး နာ်က့မံဘၣ်စှၤအဃိသတးန့ၣ် ဘၣ်တမုာ်ပၠးတၢ်ချံဘၣ်, တဲက့ၤတၢ်မုာ်နီတစဲးလၢကီၢ်ယူဘိ, အဃိသတးန့ၣ် တဂီၤညါခီန့ၣ် မ့ၢ်တၢ်ဘၣ်အဂၤဘၣ်, ယၤဒီးကၠီသ့ၣ်ခံန့ၣ် ယက အဝဲ လဲၤဃုဝဲတၢ်လၢပှၢ်ပူၤ, တၢ်သၣ်တခါ မ့ၢ်သုသ့ၣ်ညါယၤသ့ၣ်ညါ ဒီပုၢ်ဝဲၢ်လၢကစၢၢ်ကလိကျါဒုးသ့ၣ်ညါပှၤကိးလၢတနၤသၣ်နီၤ, ပဃုဝဲန့ၣ်ဃုဝဲ, မ့ၢ်န့ၢ်မ့ၢ်အါန့ၣ် ပကဟးက့ၤကၠီဂုာ်ဖံဖုအဖိ န့ၢ်မ့ၢ်စှၤန့ၣ် ပကစုထံအီၤ ပကအီၣ်ဝံၣ်မ့ၤလၢပှၢ်ပူၤလီၤ မ့ၢ်ဧါ ကၠီသ့ၣ်ခံနီၤ. ယထံၣ်နီၣ်တၢ်လီၢ်လၢအမၤသးလၢယဆိကမိၣ်သးလၢကဘၣ်အီၣ်ညီစဲး နာ်က့ဒုးကထ့ စုဆၣ်ခိၣ်စုဆၣ်ခိၣ်ဒံး, အဝံၣ်ဒီးပူၣ်ဒီးအသၣ်ဆံးဒုန့ၣ်, မ့ၢ်တလၢ အပှၢ်ထီၣ်ဘၣ်အ့ၣ်တဲဘျုးန့ၣ် နတိၢ်အီၣ်တဝံၣ်လၢၤဘၣ် နစုထံအီၤတဝံၣ်လၢၤဘၣ်. တၢ်လၢတနၤသၣ်န့ၣ် ပှၤမၤအီၣ်ဝဲသ့န့ၣ် သၢမံၤအိၣ်ဒီပုၢ်ဝဲၢ်နီၤ. ချီထီၣ်ဝံၤဘျီနဘံးပလံၢ်ကွံာ် ဝံၤဘျီနတိၢ်အီၣ်, ခံမံၤတမံၤ ချီထီၣ်နဘံးပလံၢ်ကွံာ် ဝံၤဘျီနတိၢ်ဘျဲးနစုထံအီၣ်, ကဲတၢ်အီၣ်ဃုထံ, သၢမံၤတမံၤန့ၣ် နဖီကပီၤ နဖီကပီၤဘၣ်ဘျီယၤ, ဖီဟ့လ့သ့ဖီကပီၤသ့ဘှံးတပှၢ်လီၤ, တလိၣ်တၢ်ဖံးတၢ်ညၣ်ဘၣ်. အဝဲန့ၣ်မ့ၢ်န့ဆၢၣ်တၢ်ဘၣ်တ့လၢ အအိၣ်မးလၢကစၢၢ်ကလိကျါလၢပှၤကညီန့ၣ် ကးအီၣ်ဝဲကိးဂၤဒဲးလီၤ, နအီၣ်ဝဲဝံၣ်ကိးဂၤဒဲးလီၤ. OK ပလဲၤကွၢ်တကိးနီၤ ယၤဒီးကၠီသ့ၣ်ခံ ကန့ၢ်ထဲလဲၣ်ဒုးတဲတဘၣ်ဘၣ် ကွၢ်လၢကန့ၢ်ဝဲန့ၣ် လဲၤလံနီၤ, သ့ၣ်ခံကၠီဒ်နီၤ, ကလဲၤဃုအီၣ်တၢ်လၢပှၢ်ပူၤဒီး ကအီၣ်ဝံၣ်မ့ၤမ့ၢ်ဝံၤဘျီဒီး ကဟဲက့ၤကျီဒီးတၢ်ဒုၣ်တၢ်ပျိ ပကိးလၢခါအံၤန့ၣ် ပကိးအိၣ်တခါကံာ်လီပျိအံၤတၢ်တခါ, ကံာ်လီပျိဝံၣ်နီၢ်ကီၢ်လီၤတၢ်တခါ ဒီပုၢ်ဝဲၢ်ကးကီၢ်နၤဘၣ်နီၤ, လၢညါအုၣ်ထံန့ၣ် ဝံၣ်လီၤတ့ၢ်ကဆီလံကဲ, ချုးလၢၤဘၣ် တၢ်တကိၢ်အံၤ အပျိန့ၣ်အဲၣ်ဂ့ၤဒိၣ် ပျိအိၣ်လံ, ကဲဝဲကၠီသ့ၣ်ခံကကျီကံာ်လီပျိလီၤ, ဝဲတၢ်ပျိတခါအံၤ မ့ၢ်တၢ်ပျိလၢအဝံၣ်ဒိၣ်မး ဒီးညၣ်အုၣ်ထံန့ၣ် မ့ၢ်ဖီၣ်ဒုးတလိၣ်တဲလၢၤဘၣ်နီၤ, ဖီၣ်တသ့ဖီၣ်တဘၣ်လၢၤဘၣ်နီၤ, အဝဲပျိန့ၣ် ကနၤ အဝဲန့ၣ် ဘၣ်ကျီတၢ်ဒိၣ်, အပှၢ်ဒ်အီၣ်သ့လၢၤဘၣ်, ဘၣ်ချီမးန့ၣ်, အဝဲဘၣ်ချီ, အဝံၣ်ဒိၣ်တၢ်န့ၣ်လ့ၣ်န့ၣ် အံၤတၢ်လိၣ်အံၤ, တၢ်လိၣ်န့ၣ်, အဝဲန့ၣ်, အဝဲဒၣ်, ဒ်တဲလဲၣ် အမိၢ်နဲနၤဝဲန့ၣ်, ခဲလၢာ်တၢ်တဘိအီၣ်သ့ဒံးဧါ, အီၣ်သ့ဝဲဒၣ်ဒိၣ်, ဝဲနချီယၤနၤဝဲ သ့သ့သ့, မၤဝံၤခဲလၢာ် မၤကွံာ်နီၤ, အီၣ်လၢခိၣ်လၢာ်နီၤ, အီၣ်လၢခိၣ်လၢာ်လီၤ, အဝဲဘိန့ၣ်ဆံးအိၣ်ဒၣ်ဝဲ, တၢ်ဘိန့ၣ်အီၣ်သ့, ကဲ ပမၤပျးဒီးအသမူနၤတဘိနီၤ လၢထးဒုးအိၣ်ဒီဒူၣ်ဝဲ ယထံၣ်နီၢ်ပၢ်ဝံၤလံ, ထးဒုးအါမ့ၢ်ကအိၣ်, ကဲ ဒီပုၢ်ဝဲၢ် ဖဲတုၤလၢတနၤခီၣ်ထံးလံနီၤ, တနၤသၣ်တထူၣ်အံၤမ့ၢ်အဘၣ်အီၣ်လံဧါ တဘၣ်အီၣ်ဒံးဧါ, အသၣ်ဒုးကဆံးဒံး, မ့ၢ်ဒီပုၢ်ဝဲၢ်နကွၢ်ကွၢ်, ကၠီသ့ၣ်ခံကထီၣ်လီၤ, ဝဲနဘၣ်ချီဘဲနကုၢ်ဘဲအီၤဘျီနတိၢ်, မ့ၢ်လၢထးဒုးန့ၣ် ဝဲဒီးကကိၢ်ညါယဲၢ်နီၤ ဒီပုၢ်ဝဲၢ်နီၤ, ကဲကွၢ်ကၠီသ့ၣ်ခံထီၣ်, ထီၣ်ဒံး, ကၠီသ့ၣ်ခံ နမ့ၢ်ထီၣ်တကွံလီၤ လ့ၣ်တပၤယီၣ် လီၤကလူၢ်လူၤဃုအီၣ်တမုာ်လၢၤဘၣ်, ဝါ, ကၠီသ့ၣ်ခံန့ၣ် ထီၣ်သ့ၣ်တညးဘၣ်ဒီပုၢ်ဝဲၢ်, လူၤကံဖုးလၢ အမ့ၢ်ဘၣ်ဒိၣ်ဆံးဒိၣ်ဆံးန့ၣ် ထုးလီၤ, လၢစုထွဲပာ်ဘၣ်ဒီးကကိၢ်ညါက့ၤ, လၢစုထွဲပာ်ဘၣ်ဒီးကကိၢ်ညါက့ၤ, ခီယဲၢ်ဒီးပှၤ နသူအီၣ်မ့ၢ်သ့ဘၣ်ဒီး ဘၣ်လဲၤဃုကၤလၢကၢ်ခွဲးန့ၣ်, ပှၤဖဲကန့ၣ်တဘ့ၣ်ဘ့ၣ်လီၤ, န့ၣ်ဒိၣ်ဆံး, အကံ, န့ၣ်ဒိၣ်ဆံးလီၤ. ကၠီသ့ၣ်ခံတၢၢ်လီၤလံနီၤ, မၤလီၤထံခီခီမ့ၢ်အဘ့ၣ်ဒၣ်, လီၢ်ကီၢ်န့ၣ်, လီၢ်ကီၢ်နီၤ, စီၤဝါဒီးအဲၣ်တနၢ်သၣ်ယၢ်သိး, ဘၣ်ပူၤလီၤ. ဘၣ်လံ, ဘၣ်လံ ဘၣ်လံ. ကဲ, စီၤသ့ၣ်ခံကဟးက့ၤလီၤလီၤ ဒီပုၢ်ဝဲၢ်သု, မ့ၢ်တနၤသၣ်လံနီၤ. အ့ၣ်ဒီးယီတၢ်ဆူၣ်မဲာ်, ဘၣ်သးဝံၣ်တၢ်, မ့ၢ်ထဲတၢ်ဆူၣ်တၢ်မဲာ် ဒ်ဝဲလၢဝဲန့ၣ်, ဆှၢတၢ်သးဝံၣ်ကဘၣ်လီၤဝဲ. ကနၢထီၣ်တအဲၣ်ဂ့ၤဘၣ်န့ၣ်, မူကီၢ်သ့ၣ်နီၤ, အဃိဒီးကွၢ်တဝါသ့နီၤ, မ့ၢ်အဝဲတနၤ, မ့မ့ၢ်လၢပှၢ်တလၢနအီၣ်တဝံၣ်က့ဘၣ်နီၤ, ပတအီၣ်ဖဲဘ့ၣ်တၢ်ဒူၣ်ဘၣ်တကိး, မူကီၢ်သ့ၣ်နီၤ ပအီၣ်ဝဲဒၣ်လၢအကိာ်ပူၤ, ဘၣ်တလံဝဲအဘ့ၣ်တလီတကထၢဒံးနီၤ, ကွၢ်ကၠီသ့ၣ်ခံကွၢ်ဒံး ပှၤအိၣ်ကဲ, ဒိၣ်ဒံးဘၣ် ဘၣ်ဒံးဘၣ်, ဖဲလဲၣ်နတဲကွၢ်ကၠူၣ်ဝဲကဲ, အဝဲတၢ်အဆံးဒံးနီၤ, ဆံးကဲပ့ၤလီၤဝဲ, နာ်က့အီၣ်ဝံၤနီၤ, အီၣ်ဝံၤ, အတမ့ၢ်ဘၣ်မး, နီၢ်ကီၢ်န့ၣ် ဝံၣ်ဒိၣ်ဒၣ်ဃီလၢအဘီၣ်ဝဲဒၣ်မ့ၢ်လၢန့ၣ် ဝဲ, ယိၤတဝဲတခူခါဘၣ်နီၤ, တကးဘၣ် မၤသးအိၣ်လၢကဖိ မၤသးဒိၣ်ပူၤပဲၣ်ပူၤပဲၣ်, ကွၢ်ကွၢ်ဒၣ်, ပှၤယီၤပာ်အဲၣ်လံတၢ်က့န့ၣ်ဘၣ်ဒီး, အဲၣ်ဒၣ်သ့နၤဝဲ, ပှၤ, ပဲၣ်ဒိၣ်ဒိၣ်ဘၣ်, နပဲၣ်နၤန့ၣ်သ့, အီၣ်သ့, တၢ်မ့ၢ်, ကဘၣ်လူၤလၢမီပူၤလီၤတလံၤ မ့ၢ်လၢအပဲၣ်ဒိၣ်န့ၣ်, ပမၤယါလၢပကုၢ်ဘဲအမးသ့ဒံး, အပဲၣ်ဒိၣ်ကုၢ်ဘဲဝဲ, အနအဲၣ်လီၤယါ တၢ်လၢတၢ်ပဲၣ်ဒိၣ်မ့ၢ်န့ၣ် ဘၣ်မတၤဒုးလၢပှၤ, ဘၣ်သူၣ်ဘၣ်သးဝဲလဲၣ်နၤ, နတဲပျးဝဲဒၣ်ကၠီသ့ၣ် ပှၤနၤန့ၣ် တၢ်ပဲၣ်ဒိၣ်န့ၣ် အဒိၣ်အဒိၣ်ဒိၣ်န့ၣ် အဒိၣ်အါမံၤန့ၣ် အါမံၤန့ၣ်, အဒိၣ်လၢအဝဲဒၣ်မ့မ့ၢ်တၢ်မံၤ, အဝဲဒၣ်ပကတဲလဲၣ်, လၢဘၣ်ဃးလၢပဂီၢ်မး, အန့ၣ်အဒိၣ်တမံၤ, အဒိၣ်တကးဘၣ်, အဝဲဒၣ်ပသ့ၣ်ညါလၢအတၢ်ခဲလၢာ်အအိၣ်န့ၣ် အတၢ်ဂ့ၤခဲလၢာ်ဒိၣ်န့ၣ်မး, အမုာ်ကတၢၢ်န့ၣ်, ဟ့ၣ်မ့ၢ်ကန့ၣ်တဲတဲကညီမုၢ်ဘၣ်, အပဲၣ်ဒိၣ်ပဲၣ်ဆံးန့ၣ် အဂ့ၤဒ်သိးသိးလီၤ. ခဲကီးဝဲပမ့ၢ်လိၣ်ဘၣ်လၢတၢ်ပဲၣ်ဒိၣ် ခဲကီး, တၢ်ပဲၣ်ပဲၣ်လိၣ်ဘၣ်လၢတၢ်ဘိဒိၣ်ဘျီန့ၣ်စိန့ၣ်မၤဘၣ်, မ့ၢ်ဧါ, ဖဲနီၤ တုၤလၢပအဲၣ်အီၤတနၤသၣ်ဝံၤ ပက့ၤအီၣ်မ့ၤအီထံမး, လဲၤဃုအနၤသၣ်မ့ၢ်ဝံၤ, ကန့ၣ်လီၤ, ပကၠီပှၢ်တဂၤ, တနၤသၣ်သီၣ်ကွဲးကွဲးက့ၤ ခဲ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  ဒီပုၢ်ဝဲၢ်သ့ၣ်နီၤ, ခဲခဲအံၤဒုး ဆၢကတီၢ်ဘၣ်လၢပကဘၣ်အီၣ်မ့ၤလံက့ၤနီၤ, ကၠီသ့ၣ်ခံကတ့အီၤတနၤသၣ်စုၣ်ထံနီၤ, ခဲခဲန့ၣ် ဘၣ်လၢအဝဲယါတဘျုးဒီး, ကချီထီၣ်တနၤသၣ် ကကွၢ်တဝါမးမၤယါလဲၣ်, အဝဲတပၢၤတအိၣ်ဘၣ်နီၤ, မၤဝဲသ့ကွၢ် တနၤသၣ်လၢပလဲၤဃုအီၣ်နီၤ ဒီပုၢ်ဝဲၢ်လၢသးဖိပူၤအံၤဒီး, နီၢ်ကီၢ်ဒုး, အီၣ်န့ၣ်တဘျီဃီလီၤမး, အဘၣ်အီၣ်တဂ့ၤဘၣ်အဃိ ပမၤဟးဂီၤသးတတူၢ်ယဲၢ်ဘၣ်နီၤ, တၢ်လီၢ်ဝဲပကိးမးလၢဃီဒ့ပိာ်ကျိနီၤ, ဃီဒ့ပိာ်ကျိ ဃးဖိဖျၢၣ်ဂ့ၤမးနီၤ, ယဟးဝံၤအီၣ်တနၤသၣ်လၢအပူၤ, ဝံၤအီၣ်သုတဘၣ်ဒိဘၣ်ထံးတဂ့ၤ, တၢ်အီၣ်လၢအကပုာ်ကပုာ်သ့ၣ်တဖၣ်န့ၣ်နီၤ ကၠီသ့ၣ်ခံကလဲၤဘီးသ့ၣ်မုၢ်ဒဲကအူကဲလီၤမ့ၣ်အူနီၤ, တၢ်တခါအံၤတဲသီၣ်လီၤယၤတဲဝဲသးကချီထံဧါ, တၢ်နချီထံလၢဖးစံးဒၢပူၤဒုး အဘၣ်ချီတနၤသၣ်တဲဝဲဒၣ်, ဒီးချီတနၤသၣ်လၢဘျီအူအီၣ်ဃံးလီၤလၢတဲယၤလၢ, တၢ်လၢထံဒၢကဲကဲအံၤတဖၣ်န့ၣ် အဝဲမ့ၢ်ပာ်ဒီးထံန့ၣ် တဲဝဲဒၣ် ဘၣ်မလဲၣ် ကၠီသ့ၣ်ခံအဝဲ အတအူဘၣ်နီၤ, အခီဖျိလၢအတအူဘၣ်အဃိန့ၣ် တမ့ၢ်လၢ ပအီၣ်ဃုာ်တၢ်သူထံလၢအပူၤတမ့ၢ်ဘၣ်, တမ့ၢ်ပဖီကသူထံဧါ ပချီဘဲဝံတၢ်ဘ့ၣ်ဒီး ပကဘၣ်တလံၤဝံ တနၤဘ့ၣ်ဒုးနီၤ ဒီးဘ့ၣ်ဒုးကဲထီၣ်ဘၣ်က့ၤနီၤ, အတၢ်ဂ့ၤအိၣ်ယဲနီၤ တၢ်လၢတနၤ, ကွၢ်ဟဲဒုးန့ၢ်ဒီပုၢ်ဒီဝဲၢ်လၢ အဝဲ ပတဲယၤလၢအသၣ်ပဲၣ်ဒီးပဲၣ်နီၤ တနၤတၢ်ဂ့ၤနီၤ အဒိးဒီးနီၣ်သ့, အသၣ်အံၤဝဲဒၣ် အဂ့ၤစ့ၢ်ကီးလၢတၢ်ဟၢဖၢလူအဂီၢ်နီၤ, ဟၢဖၢမ့ၢ်လူန့ၣ် နအီၣ်ပၠးဝဲ, အဝဲ တနၤဒိးမ့ၢ်ဂ့ၤ တနၤသၣ်ချံမ့ၢ်ဂ့ၤန့ၣ် အဝဲန့ၣ် ကမၤကျၢၤထီၣ်က့ၤနဟၢဖၢနီၤ, မ့မ့ၢ်လၢဟၢဖၢကျၢၤခါဒုး တကြၢး အီၣ်မ့ၢ်ဝံၣ်ဒီးအီၣ်မး တအီၣ်ဘၣ်ဒီးတတဲမၤဆူၣ်လိာ်သးဘၣ်န့ၣ်နီၤ. ကၠီသ့ၣ်ခံကမၤကဲၤထီၣ် မ့ၣ်အူမ့ၣ်အူဘျီဒီး ပကဆးလီၤစခါပကအီၣ်မ့ၤလီၤနီၤ. ကဲ ဒီပုၢ်ဝဲၢ်သ့ၣ်နီၤ ကၠီသ့ၣ်ဃံၣ်ဒီးယၤခံဂၤနီၤ ကၠီဒံနိ ကၠီသ့ၣ်ဃံၣ်ဟဲ ဃုအီၣ်တၢ်နါသၣ် တမ့ၢ်တၢ်အဂၤဘၣ် ဆိကမိၣ်သးလၢ အမ့ၢ်ဘၣ်အီၣ်ဒီး ပက့ၤကၠီဂ့ၤ ပဖိပလံၤသ့ၣ်အီၣ်ဝဲဝံၣ်က့မး တၢ်ဘၣ်ဆၣ်သနာ်က့လၢ အသၣ်ဘီၣ်ဒံး ဒီပုၢ်ဝဲၢ်အဃိသတးန့ၣ် ပန့ၢ်အီၣ်ဖံတအီၣ်ဃီလၢပကအီၣ်ဝံၣ်မ့ၤလၢပှၢ်ပူၤစ့ၢ်ဖိ. ကၠီသ့ၣ်ဃံၣ်မၤကဲၤမ့ၣ်အူဝံၤလံ ကွၢ်ကၠီသ့ၣ်ဃံၣ်ကမၤဝဲပီၣ်ယဲလဲၣ်နီၤ. ပှၤမၤတၢ်သ့ မၤတၢ်သ့မံၤအါမး. ကဲ ဒီပုၢ်ဝဲၢ်ဂိၤမီၢ်တကိးနီၤ အဝဲလဲၤကွၢ်ဝဲကၠီသ့ၣ်ဃံၣ် ကမၤပိၢ်ယဲလဲၣ် ဝံၣ်ပှၤအံၤထၢလီၤဝဲလၢစပြဲးပူဒၢပူၤဒီး တနၤသၣ်န့ၣ် ခီဖျိဘၣ်ချီကွံာ် ဝံၤမး မၤထူၣ် မၤဖျိးဝဲအဘ့ၣ်နီၤ အီၣ်ဒီးဘ့ၣ်ဒီးအဘ့ၣ်ကံၣ်န့ၣ် တဲတဲဟီဂ့ၤ ကသံၣ်ဒိၣ်ကတၢၢ်န့ၣ် အဘ့ၣ်ဒီးအကၠီၤဘီၣ်န့ၣ် အဝဲကဲဒၣ်ဝဲဒၣ်ကသံၣ်လၢ မၤပတုာ်တၢ်အ့ၣ်လူန့ၣ် တၢ်ဟၢဖၢဟးထီၣ် ပၣ်န့ၣ် အဝဲန့ၣ်မ့ၢ်ဒၣ်တနၤသၣ်အဘ့ၣ်ဒီးတနၤအလၣ် အကၠီၤဘီၣ်မး ဒ်တဖျၢၣ်က့ၤနၤ ကစုထံအီၤ ထံအဲနီၤ ဘၣ်ဂ့ၤဝဲ သ့ၣ်ညါဘၣ်ဆၢကွၢ်နၤန့ၣ် ယၤ ယၤဝဲ မၤဒီးကဲး မၤယၤယၤ နၤဘျဲၣ်ကိးန့ၣ် ထံတပှဲၤယၤ မဲာ်တကွံာ်ကတၢၢ်တကၢၢ်န့ၣ် ဘၣ်လဲၣ် အကဲဒၣ်ထံတပှဲၤဘၣ် ထံမ့ၢ်ပှဲၤန့ၣ် တသူယၤခီဖျိ ထံတပှဲၤဘၣ်န့ၣ် ကသူဒၣ်ဝဲတကုာ်ဝဲ ပကမၤယါလၢပကကူးတဲာ်က့ၤအီၤန့ၣ် ကူးညါက့ၤနီၤ ကူးညါဘၣ် ကူးညါ ကဲဖဲကၠီသ့ၣ်ဃံၣ် ချီထီၣ်တနၤသၣ်ခါန့ၣ် ယၤယကလဲၤကျီအီၣ်ဒိၣ်ခိၣ်သၣ်တဖျၢၣ်မး ဒီပုၢ်ဝဲၢ်သ့ၣ် တၢ်ပဟဲလံဒီးလၢပှၢ်ပူၤဘျီ ပက့ၤဘျီဒီးခဲမုၢ်ဆ့ၣ် ပဘၣ်အိၣ်ဘှံးအိၣ်သါနီၤ ထီၣ်ဘူၣ်ထီၣ်ဘါအဃိသတးန့ၣ် ပကဘၣ်န့ၢ်အီၣ်တၢ် တၢ်လၢပှၢ်ပူၤ ဒိၣ်ခိၣ်သၣ်နမၤအီၣ်မ့ၢ်သ့ နကၠီအီၣ်ဒီးဝံၤနီၤ နတိချီကၠီအီၣ်ဒီးဝံၤ နကၠီကဘီကၠီဒီးဝံၤမ့ၢ်ဧါ ကၠီသ့ၣ်ဃံၣ်နီၤ ပှၤနၤသ့ၣ် ကိးဘျၢၣ်သိနၤ ဘၣ်ဒီးထံတပှဲၤဘၣ်ဝဲဒီး ကတဲန့ၣ်ပချီထံချီပလၢညါ အါမ့ၢ်ပသူတၢ်ဒိၣ်ဒီး မ့ၢ်ဝဲမ့ၢ်ဝဲ မၤပှဲၤထီၣ်ထံသ့မးတၢ်န့ၣ် သုအါကလၢနခိးကဲဝဲဒီး လိၣ်လိၣ်ကကလး အသုနာ်က့သ့ၣ်က့ၤသ့ၣ် ယဆိကမိၣ်ထူၣ်ဖျိတန့ၢ်ဘၣ် မ့ၢ်ဖျိဖျိလၢထးပတီၢ်န့ၣ်ဖျိဒၣ်ဝဲ တၢ်ဝၣ်ဒုးအိၣ်မး တၢ်မ့ၢ်တၢ်တလိၣ်ဝၣ်တအိၣ်ဘူးဘၣ်ဒီပုၢ်ဝဲၢ်နီၤ အိၣ်ဝဲကျိးတဘ့ၣ်လၢပကျီလူထးမကွၢ်မးကလီၤကၠီတဘ့ၣ်လီၤ အဝဲကျိးလၢပကတ့အီၤ ကသူချံၣ် တၢ်စုထံ တၢ်စုထံအလီခီမး ဟးလၢပှၢ်ပူၤန့ၣ် ပတဝံလီခီဘၣ် ပဝံနီတၢၤန့ၣ် မ့ၢ်သ့န့ၣ် ပတဝံဘၣ် တၢ်မ့ၢ်ဘၣ်အစုအဘျီဒီး ပဝံနီတၢၤက့နီၤ အလီခီတဝံဘၣ် ဘၣ်ဆၣ်ကျိးတခါလီၤတံၢ်နီၤ အဲၣ်ဒိးလၢဝၣ်အိၣ်တၢ်လီၢ်ယဲဒီပုၢ်ဝဲၢ် မ့ၢ်ဝၣ်တအိၣ်တၢ်လီၢ်ဘၣ်ဒီး တကဲထီၣ်က့ဘၣ် တၢ်န့ၣ်ကနၣ်ကိၢ်ထီၣ်လံကနၤ ကိၢ်ထီၣ်လံနီၤ ကဲ ကဲနီၤ ဒီပုၢ်ဝဲၢ်သ့ၣ် ဝဲဒၣ်ကၠီသ့ၣ်ဃံၣ် တလံၤတနၤသၣ်လံနီၤ ဘၣ်တလံၤဝဲတလီၤ အဝဲမ့ၢ်အညၣ်ထံၣ် အချံဘီၣ်လၢအိၣ်တီၢ်က့ၤသ့ၣ်တဖၣ်လၢ ပတိၢ်အီၤဒီးမုၢ်တိၢ်ဒီးဝံၣ် ဒီးပစုထံအီၤဒီးဝံၣ် အဝဲလၢကျိးပူၤ ပမၤတအါဘၣ်တၢ်ပအီၣ်ခံဂၤလီၤနီၤ ဆိကမိၣ်လၢကဘၣ်ဝီ အဝဲ သွ့ဒုၣ်သွ့ဘိတဒူၣ်အံၤန့ၣ် ပကကုဘဲလီၤအီၤ ဒီးပကအီၣ်ဒီးမုၢ်တၢ်တိၢ် ဝံၣ်ဒိၣ်မး ဒီပုၢ်ဝဲၢ်န့ၣ် အိၣ်လၢပှၢ်ပူၤန့ၣ် အီၣ်ဝံၣ်ကိးမံၤလီၤ. ဒီပုၢ်ဝဲၢ်နီၤ ခဲလၢပှၢ်ပူၤ ပှၤတၢ်ဂၢၢ်ဒိၣ်မး တၢ်ချံၣ်ဒိၣ်မး နာ်က့ပဟဲဒၣ်တနံၤညါဒီး ကၠီသ့ၣ်ဃံၣ်တမ့ၢ်လၢ ပဟဲဆဲးအီၣ်ခးအီၣ်ကျိပတပၣ်ဘၣ်, ဟဲကၠီသ့ၣ်ဃဲဒီး ပဆိကမိၣ်လၢပကဃုအီၣ်တနၤသၣ်နီၤ, ဘၣ်ဆၣ်တနၤသၣ်န့ၣ် အသၣ်ဆံးဒံး တဘၣ်အီၣ်ဒံးဘၣ်အဃိသတးန့ၣ် ပမၤဟးဂီၤတကဲက့ဘၣ်နီၤ, လၢအဘၣ်အီၣ်မး ပကဟဲဟံးအီၣ်ဒီးတဘျီဒီး အအံၤန့ၣ် တၢ်စုထံ တနၤသၣ်စုထံနီၤ, ရံဘျဲၣ် ဘၣ်ရံဘျဲၣ်မးဝံၣ်မး ကဘုၣ်ထီၣ် မ့ၢ်ဧါ ကၠီသ့ၣ် မ့ၢ်လံ မ့ၢ်လံ. နဒိပၠးပုၢ်ဝဲၢ်ဒ် ကထံၣ်ဒၣ်ဝဲတနၤသၣ်ပိာ်ယၤလဲၣ် မၤမ့ၢ်ဘူးက့ၤ, မၤတအါဘၣ် ဆိကမိၣ်ယကမၢကၠီသ့ၣ်ဃံၣ် မၤလဲၣ်ကၠီလီၤ တဲဝဲ ခံဂၤ, တလိၣ်အါဘၣ်ဝဲ, တၢ်ဒုးအဆံးအစှၤန့ၣ် အဝံၣ်ထီၣ်တၢ်လံ, ပကစုထံအီၤတၢ်မး တလိၣ်အါဘၣ် မ့မ့ၢ်လၢတိမူကံတိဒုး ဘၣ်မးမ့ၢ်အါကဲး, ခံခါတခါန့ၣ် တကျၢၤတံၢ်ဒီပုၢ်ဝဲၢ်နီၤ, အဝဲမ့ၢ်ဒၣ်တကျၢၤတံၢ်လၢ ပကစၢ်သူၣ်အီၤ, အမၤသးဒ်သိးပသၢဝါသၣ်န့ၣ် နာ်က့ခီဒီး အဆံးကဲးနီၤ, နာ်က့နၢမူဂ့ၤအီၤပှၤဒူၣ် အဝဲ နၢမူမ့မ့ၢ်လၢယိၤ ယကွၢ်ဒၣ် တိၢ်မဟီမ့ၢ်လဲၣ်, တိၢ်မဟီန့ၣ် ပှၤကညီဒီးကဲဒၣ်ဒ်လၢ အကွၢ်သးကဲကဲလီၤမး, ကဲထီၣ်တၢ်နၢမူအတံၢ်မး, မ့ၢ်ကိးလၢ ကျၢၤတံၢ်ဧါ, ပတနီၤကိးယါလဲၣ် နကိးယါလဲၣ်, နၢ်ဟူပှၤကိးကါဃၢၤအိၣ်လိၣ်လိၣ်ယါ, ပဝဲဒၣ်ဒိၣ်အံၤ ဘၣ်သ့ၣ်ညါပှၤကိးလၢအဂၤအိၣ်လဲၣ်, အမ့ၢ်ပှၤကိးကျၢၤတံၢ်လဲၣ်လဲၣ်, ကျၢၤတံၢ်နီၤ, ကျၢၤတံၢ်ဧါ တကျၢၤတံၢ်ဧါ သ့ၣ်ညါဘၣ် တဲလၢတကျၢၤတံၢ်ဒီး တကျၢၤဒီး အီၣ်ဝံၣ်က့ၤလဲၣ်ဒီး မ့ၢ်တိမူက့ၤတိဒုး လိၣ်တဲဘၣ်ဒီးတဖ့ၣ်သၣ်န့ၣ်, မ့ၢ်ကွၢ်ဂ့ၤ, မ့ၢ်ကွၢ်ဂ့ၤ, မ့ၢ်ကွၢ်နရံးဒၣ်လိၣ်အံၤ, မ့ၢ်ကွၢ်နခိၣ်သၣ်န့ၣ် ပှၤနီၣ်နၤတဘူးကီၢ်ဃီန့ၣ်, ကလဲၣ်နၤ, အီၣ်ယရံးဒၣ်အံၤ, အီၣ်ယထူတကၢၢ်ဒၣ်ယဲန့ၣ်ဧါ, ထူကၢၢ်ဒၣ်ယဲဒီး မ့ၢ်ကွၢ်လၢနခိၣ်သၣ်ပှၤနီၣ်နၤတဘူးကီၢ်ဃီန့ၣ်, ကန့ၣ်ဧါ, အိၣ် မ့မ့ၢ်တၢ်မ့ၢ် မ့ၢ်ဆိကမိၣ်က့ၤ အမတီၢ်လဲၤဖးထီညါလၢပဝဲဒၣ်, အမတီၢ်တဖုၣ်ဘၣ်, ဝဲလၢနၢ်ထံဒံးလီၤ ဒီပုၢ်ဝဲၢ်အံၤ မူဂ့ၤသၣ်, မူဂ့ၤသၣ်, မၤယ့ကဲနီၤ, မူဂ့ၤသၣ်ကလီၤနီၤ, လီၤလံ, မူဂ့ၤသံသိတတိၢ်တတိၢ်လီၤ, ပတမၤအါဘၣ် ဆိကမိၣ်သးလၢ ခးထီၣ်မ့ၢ်န့ၢ်အီၤဒီး ပကတိၢ်အီၤက့ဒီး တၢ်တနီၣ်ဟဲကၠီချံကွၢ်, မ့ၢ်လံ, မၤကျိကလံၤခိၣ်ဒီး ခးတၢ်ပီဖျိးဘျီ, ခးထိၣ်ဘၣ်ဘၣ်, ဒီးယခးဘ့ၣ် နခးပှဲၤထံၣ်လၢဘျုးဘ့ၣ် ဘျုးထံၣ်ညါမ့ၢ်ဧါ, ယခးခံသၢတ့ၢ်ညါ ပှၤဆၣ်ချံဖျိးမ့မ့ၢ်ညါအံၤ, အဃိသတးန့ၣ် ကျိအဝဲ ပတဲယၤလဲၣ် အ spring အထး spring ဒိၣ်န့ၣ် အလီၤကၢ်လံ, ယဆိကမိၣ်ယခးထိၣ်ဖိဘ့ၣ်, ကျိဖိဒီဖျဲးအိၣ်ဖဲန့ၣ် အ့ၣ်ဆါကပဲဖျၢၣ်ထွဲသုဘၣ်န့ၣ်, ဒီးတၢ် အပိၢ်သၣ်ဖဲး, ဝံၤဘျီန့ၣ် အလဲၤဘၣ်က့ၤတၢ်လၢခံကျးဒါန့ၣ်, မ့ၢ်တၢ်ဂ့ၤ, ကဲဝဲဒၣ်အံၤန့ၣ် ပကဆူလီၤဒီး တၢ်ဖီဆၢနီၤ, ကိးမးလၢတၢ်ဖီဆၢ, အဃိလၢပှၢ်ပူၤနဘၣ်မၤယဲလီၤ, မ့ၢ်ယၤကၠီသ့ၣ်ဂ့ၢ်နီၤ, ခံဂၤဒုးဘၣ်ဒီး မ့ၢ်တလိၣ်တဘိၣ်ဒုးဘၣ်ဒီး ဘၣ်အီၣ်တုၤလၢလၢာ်လီၤ, တၢ်ဒိၣ်တဝဲယိၤတဝဲစဲးမး အဝဲမး, ထွံၣ်မ့ၢ်အါဒီးဝံၣ်ဒိၣ်, တၢ်မ့ၢ်ထွံၣ်အါတလၢဒီးအီၣ်တဝံၣ်ဘၣ်နၤ, တၢ်လၢတၢ်ဖီဆၢန့ၣ် ပှၤဟ့ၣ်အါဖျၢၣ်အါမံၤအီၤကိးဝဲ, အမ့ၢ်ဝဲ, နမ့ၢ်လဲၤထီၣ်လၢအဝဲဒၣ်ကိးဝဲဒၣ်ကနဲက့ၢ်ကမဲာ် ကိးလၢဟီၣ်ထံဆၢ, ဟီၣ်ထံဆၢ, ဟီၣ်ထံဆၢ, ဟီၣ်ထံဆၢန့ၣ် အခီပညီလၢကဘၣ်မ့ၢ်ဝဲဒၣ် ပတဲယၤလဲၣ် မ့ၢ်လၢပဟံၣ်န့ၣ် ကဲဒ်သိး တၢ်လၢ်အိၣ်တခါ, နီၢ်ထံလၢ်, နီၢ်ထံလၢ်မ့ၢ်, အတၢ်န့ၣ်အခီပညီလဲၤသးယါန့ၣ်မး, အကိးလၢဟီၣ်ထံဆၢ, ယလဲၤသီယကယၤတဘၣ်ဒီး အဝဲ အံသၣ်နီၤ, မ့ၢ်လံ ယနီၤယသးလံ, ယသးလံ, ယသးဒီး ခဲကီၢ်ဘၣ်ဆူလီၤတထံဒီး ဘၣ်မၤမ့ၢ်အါကဲးမး, မ့ၢ်ဝဲ မ့ၢ်ဝဲ, အဝဲအံသၣ်လီၤလံ, လီၤလံ အံသၣ်လီၤလံ. ပအိၣ်ဒၣ်လၢခိခိၣ်ပှၢ်ပူၤအံၤန့ၣ် ပတဲတဝၢ်တၢ်ဒိနီၤ, ဒီပုၢ်ဝဲၢ်သ့ၣ်ဝဲဒၣ် တၢ်ဃံးတၢ်ကါမ့ၢ်ကဲထီၣ်သးတပှၢ်တၢၢ်န့ၣ် တၢ်အီၣ်န့ၣ် ပအီၣ်သ့ကိးမံၤလီၤ. မ့ၢ်ဝဲ, မ့ၢ်ကဲထီၣ်ဘၣ်နာ်က့ တၢ်ဒိၣ်တၢ်အီၣ်လၢဝံၣ်, နီၢ်ကီၢ်န့ၣ် သးပ့ၤနီၣ်တအ့ဆှ့တံၢ်, အ့ဆှ့တံၢ်မ့ၢ်ပၣ်န့ၣ် ဘၣ်ဒီးကကိၢ်ညါဂ့ၤကဲး, မ့ၢ်ဝဲ, အဝဲဖှဲထီၣ်တၢ်မၤပှၤဒူၣ်န့ၣ်, တိဘျဲးဝဲတယၤန့ၣ်, အလၢကျိးအံၤ ပှၤကိးကျိးနီၤ, အမ့ၢ်တဂ့ၤဘၣ်ပှၤတကိးလၢကျိးဘၣ်, အကိးလဲၣ်, နတဲတဲကျိးန့ၣ် ပတဲမ့ၢ်အီၣ်ဘၣ်မ့ၤလၢအပူၤန့ၣ် ကျိးယအီၣ်မ့ၢ်လဲၤလၢယဘၣ်ကျိးဒိၣ်ဒိၣ်လဲၣ်, ကျိးဒိၣ်ကျိးဆံးလီၤ, ကျိးဒိၣ်ကျိးဆံးလဲၣ်, ကျိးလၢဂၤ အကျဲ လၢတကျိးဘၣ်တကျိးဘၣ် ကျိးဖိန့ၣ်ကျိးကနၤလီၤ, ဘၣ်ဘျီမၤတဲဘၣ်ကျိးကျးနၤ, တဲဝဲဒ်န့ၣ်နၤ အဲၣ်ဝဲဒိၣ်သံကီး ပှၤဝဲဒၣ်, အဝဲဒၣ်ကဲထီၣ်အဝဲဒၣ်, ဝံၤလံန့ၣ် ကတၢၢ်န့ၣ်, ပနီၣ်ကျဲဆံ, ဖလီၤမၤဝဲဃဲၤဒီးဒံး, ဘၣ်ဆူလီၤစဲးမး, ဘၣ်ဆူစဲး, ကွၢ်ပှၢ်မူသးအီၣ်မ့ၤလံနၤဧၢယဲ, အဝဲထုးထီၣ်အကီသံဒီး, သ့ၣ်ညါယဘၣ်န့ၣ် ဒီတဘ့ၣ်န့ၣ်, ပှၤဒီတဘ့ၣ်တဲနၤ, တမ့ၢ်မၤဘၣ်ဒီနီၤ, ဒီ, မ့မ့ၢ် အဝဲဒၣ် ပတဲလၢပှၤအါဂၤကနၣ်သ့န့ၣ် တၢ်အဲၣ်တီ, တၢ်အဲၣ်တီ, ဒီးမ့မ့ၢ်လၢမါန့ၣ်ဂီၢ်န့ၣ် အဝဲတမ့ၢ်တၢ်အဲၣ်တီလၢၤဘၣ်. ပမ့ၢ်ထိၣ်သတြီၤန့ၣ် ပကိးကလၢဃဲၤ, လၢဃဲၤနီၤ, ဃဲၤဝဲ, ခီဖျိတၢ်လၢဃဲၤန့ၣ် အိၣ်ဒီးဘၣ်အိၣ်ဒီးကြီ မ့ၢ်လံ, အကြီဘၣ်ပဆွံလီၤထုးထီၣ် ဆွံလီၤထုးထီၣ်ဝဲန့ၣ်အကြီ, မ့ၢ်လံ မ့ၢ်လံ, အကြီနီၤ, မ့ၢ်, တဲတြီၤ, ပှၤတနီၤကိးလၢတြီၤအကြီဒ်သိးသိးလီၤ, တလီၤဆီဘၣ်မး, မ့ၢ်ဝဲ, ကဲ ဒီပုၢ်ဝဲၢ်ဝံၤလံခီဒီး ပကဆွံလီၤထံဘျီဒီး ပမ့ၢ်အီၣ်မ့ၤမး ပကဒုးထံၣ်ဒီပုၢ်ဝဲၢ်လၢမးအဝံၣ်တဝံၣ်နီၤ, မ့ၢ်လံ, တဝံၣ်ဘၣ်ဒီး ယဆိကမိၣ်လၢ ဘၣ်ဆိးက့နၤချုးယဲၢ်နအိၣ်နပှၢ်ပူၤယဲၢ်, အဝဲန့ၣ်လီၤတံၢ်, ကဲ, ကွၢ်တကိးခဲကီး, ဒီပုၢ်ဝဲၢ်ကွဲးပာ်ယမးလၢကျါလ့ကျါနာ်က့သ့ၣ်ဂ့ၤ အဝဲမ့ၢ်တဝံၣ် ဘၣ်သ့ၣ်ညါဆိးက့ဘျၢသီလံ, တၢ်အီၣ်လၢပှၢ်ပူၤန့ၣ် ဒီပုၢ်ဝဲၢ်မ့ၢ်တဲဘၣ်နီၤ, တအိၣ်နီတမံၤဘၣ်ဆၣ်န့ၣ် နတ့ကွံာ်တ့ကွၢ်ကွၢ် တၢ်လၢ တၢ်ဒိးတၢ်လၣ်တၢ်အိၣ်လၢပှၢ်ပူၤန့ၣ် နအီၣ်ဝံၣ်ထီဘိ, အဝဲကသူထံနီၤ, အတဖျါဘၣ်ကသူထံလီၤအဖျါနီၤ, ကသူထံချံ, အနီၢ်လၢလၢလၢ, နမ့ၢ်တထီနီၤယဲဘၣ်ဒၣ် တဘၣ်ကီယံၤဒီး, အဝဲတၢ်ထီအီၣ်, အဝဲသွ့ဘိ, သွ့ဖးအံၣ်, သွ့ဘိပကုၢ်ဘဲအီၤနီၤ, ကဲပကသရဲလီၤ, နသယၤသဲလီၤ, ပှဲၤလံဝဲဒၣ်, တဝံၣ်, တဝံၣ်, အဝဲမ့မ့ၢ်လၢဝ့ၢ်ပူၤဒီး တခွးဒုးကဘၣ်ဘျၢဆံ, မ့ၢ်အတၢ်ဝံၣ်တၢ်ဆၢ, အဝဲဒၣ်အတၢ်ဝံၣ်တိသ့ၣ်တဖၣ်န့ၣ် ပှၤအူဝဲ, တနၤသၣ် အတၢ်ဝံၣ်န့ၣ် ဟဲလီၤလၢမး, တၢ်မ့ၢ်မူတိၢ်န့ၣ်အိၣ် မူယမါတိၢ်ယၤတဲလဲၤဝံၣ်အီၣ်မူတိၢ်, အီၣ်တၢ်လၢပှၢ်ပူၤန့ၣ် ညီညီ, ညီဘၣ်တၢ်ပှၢ်, အခီပညီန့ၣ် ပအိၣ်လၢကဝ့ၢ်ပူၤန့ၣ် ပဘၣ်မၤဒီး sauce ဒီး ชูรส, ဝ့ၢ်ဒီးစ့မိၤနဖီတၢ်န့ၣ် ပသၢသၣ်ပသၢဂီၤသၢဝါဒီဒူၣ်, ဟဲလၢပှၢ်ပူၤန့ၣ်ဒီကဝဲၢ်နီၤ, ကိးဖးန့ၣ်ဝၣ်ကျိးတဘ့ၣ်, ဝံၤဘျီတိၢ်ဘျဲးလီၤ, တနၤသၣ်, အဝဲဒၣ် မိၢ်ဂံၢ်သၣ်တၢ်ဖီဆၢ, တဝံၣ်ဘၣ်နတဲဘူၣ်ဝဲလဲၣ်, ဘၣ်ဆၣ်ပှၤအိၣ်အါဂၤဒီး အတစဲးဘၣ်အိၣ်မး, အီၣ်ဝဲတဝံၣ်ဘၣ်ဒီး အိၣ် ဘၣ်သ့ၣ်သ့ၣ်နာ်က့ဒီး, တမ့ၢ်လၢပဘၣ်သးတဲလၢ မ့ၢ်တၢ်အီၣ်လၢအဂ့ၤတမ့ၢ်ဘၣ် တၢ်အီၣ်လၢ ပမၤပူၤဖျဲးအသးသ့ဖဲလၢ တၢ်တအိၣ်စုအိၣ်ခီၣ်ပှၤဘၣ် တၢ်တအိၣ်တၢ်တယၢၤဒီးပှၤဘၣ်အခါန့ၣ်, ပအီၣ်ဒ်ဒ်အံၤန့ၣ် လၢဟံၣ်ပူၤဃီပူၤ ဘၣ်ဆၣ်သနာ်က့ဒီပုၢ်ဝဲၢ်သ့ၣ်ဧၢ, ဝံၣ်မူနီၢ်လီၤမ့ၢ်ဧါ, ဝံၣ်ဝဲ, အဝဲပိာ်မုၣ်ဘၣ် ဘၣ်အခါနချုးခံဝဲလဲၣ်, ထီၣ်သ့ၣ်နကွၢ်တၢ်တဂၤဂၤအါ မ့ၢ်တၢ်ဟိဘၣ်, ကနၤသၣ်အိၣ်တပဲာ်ထီၣ်ထီဝဲဒၣ်တၢ်ကိၢ်ခါ, မ့ၢ်န့ၣ်, အဝဲဒ်သိးလၢ တၢ်လီၢ်တၢ်အီၣ်တပၤပၤန့ၣ်, ဒ်သိးယတဲန့ၢ်ယိၤမ့ၢ်ကပၤပၤနီၤ, ပအိၣ်ဘၣ်ဒၣ် မ့ၢ်လၢပာ်ဒီးအီၣ်လံၤဘၣ်ဃး ကတဲဝဲ တညါဝံၣ်ဘၣ်, ဝဲဒၣ်ပအီၣ်လံၤဘၣ်မး တၢ်တခါဒီပုၢ်ဝဲၢ် သုမ့တမ့ၢ် ပှၤကစၢၢ်ခိၣ်တဲတဲဘၣ်န့ၣ် လီၤတံၢ်သုအီၣ်တဝံၣ်ဘၣ်, အဝဲန့ၣ်ယတဲဘူၣ်မး, သုမ့တမ့ၢ်ပှၤကစၢၢ်ခိၣ်ကဲကဲဘၣ်, သုတအိၣ်ဘၣ်လံာ်လၢကစၢၢ်ခိၣ်ဘၣ်ဒီး သုအိၣ်ထဲလၢဝ့ၢ်ပူၤန့ၣ် တၢ်ဒ်သုအီၣ်တဝံၣ်ဘၣ် တဲတသ့ဘၣ်, မ့ၢ်ဒၣ်, မ့ၢ်ဝံၤဘၣ်န့ၣ်, သုကဲပှၤကစၢၢ်ခိၣ်, သုအိၣ်လၢကစၢၢ်ခိၣ်, အဝဲဆဲးအီၣ်ခးအီၣ်ဟးအီၣ်ဘၣ်တၢ်လၢပှၢ်ပူၤ, ဘၣ်ဆၣ်မုၢ်တနံၤသုလဲၤအိၣ်လၢဝ့ၢ်ပူၤ, သုကသ့ၣ်နီၣ်ဘၣ်တၢ်စုၣ်ထံဝဲ လီၤတံၢ်ဝဲန့ၣ်, အအိၣ်တဂၤန့ၣ်, ယလဲၤထီၣ်လၢကစၢ်လၢန့ၣ်ပၤန့ၣ်, ပှၤဆိးက့အီၣ်မ့ၤတဝံၣ်ဘၣ်, အီၣ်မ့ၤတဝံၣ်ဘၣ်, မ့ၢ်လၢပဘၣ်လၢကနၣ်သၣ်ခါ ယခဲကီၢ်ကဲး, ဘၣ်ဖဲဘၣ်အီၣ်ဝဲဖိမ့ၤန့ၣ်, အဝဲဒၣ်မ့ၢ်တၢ်မ့ၢ်ဒၣ်, အအီၣ်မ့ၤတဝံၣ် အီၣ်ထံတဝံၣ်, ပကးတၢ်ဆီညၣ်အီၣ်တဝံၣ်, အတၢ်အီၣ်လီၤတံၢ်ကတၢၢ်, ကန့ၣ်, တနၢ်သၣ်, အဝဲဒၣ်စုၣ်ထံန့ၣ်, ပှၤအီၣ်မ့ၤလၢနဲန့ၣ် ဘၣ်ပာ်ဃာ်သ့, အီၣ်မ့ၤလၢနဲလဲၣ်, တၢ်ပညီတဂၤလၢတအီၣ်မ့ၤဘၣ်န့ၣ် မ့ၢ်ပှၤစုၣ်ထံတက့ၢ်န့ၣ် အီၣ်လီၤဝဲပှၤ, အတၢ်ဆူၣ်လီၤ, အဝဲဂ့ၤခါပျိမဲာ်ပၢ်ဂၤတကုာ်ဒုး အဝဲန့ၣ်ဒုး ဘၣ်လိၣ်တဲအိၣ်လၢၤဘၣ်. အဂ့ၢ်ပျီဒုးအိၣ် အဂ့ၢ်သူပျီန့ၣ် နသုတၢ်ဝံၤဘၣ်ဆၣ် မ့ၢ်ဒၣ်ခဲဂၤအံၤ ပနၢ်ပၢၢ်လီၤပသး နၢ်ပၢၢ်လီၤပဂ့ၢ်မး ဒီပုၢ်ဝဲၢ်နီၤ. တၢ်လၢကၠီသ့ၣ်ဃံၣ် ပာ်ကတီၢ်ဝဲစဲးဖိဒီးပတပျီအီၣ်ဘၣ်. တၢ်လၢယတအီၣ်ဘၣ်ဒီး ကၠီသ့ၣ်ဃံၣ်နၢ်ပၢၢ်ယဲ, မ့ၢ်တၢ်လၢအဂ့ၤ, အီၣ်လၢတဘျုး လဲၤဆိးသီဒၣ် သၢနံၤသၢနၤပှၤပှၤ, ပှၤနၤခီ, ပျံၤဖိမၤတပ့ၢ်လၢၤဒီး, နၤခီ ယမၤပ့ၢ်လၢၤယဘၣ်, ပှၤဘၣ်ဒ့ဆိက့ၤလီၤထံၣ်ညါ, ဒ်လဲၣ်န့ၣ် တနၣ်ရံၣ်ဒီးမနၤခီ, ကွၢ်မုၢ်တနၣ်ရံၣ်, နၣ်ရံၣ်ညါ, နတဲလၢယမဲာ်ညါကဲး, ကဲနမဲာ်ညါပအိၣ်တဲတဲဒၣ်နၤ, လၢတၢ်အိၣ်ဖှိၣ်သရၣ်မနၤ တဲတဲဒၣ်ဘျီ တဲဒ်သိးညါကွၢ်, မၤပ့ၢ် နအဲၣ်ဒိးကဲဒိၣ်ကဲထီယၤနၤ, ကၠီသ့ၣ်ဃံၣ်, တတဲန့ၣ် နကးတၢ်လိၣ်န့ၣ်ဒုး ကဲဒိၣ်ကဲထီလိၣ်ဒုး ပမ့ၢ်တဲဒၣ်တၢ်ဒုး, ပှၤကညီဒုး မိၣ်သးကဲဒိၣ်ကဲထီဘၣ် တၢ်မဲာ်လၢပတၢ်ဟဲန့ၢ်ယၤ, အဝဲဒၣ်အမုာ်ပှၤတဘိ, မ့ၢ်ဘၣ်မ့ၢ်ဘၣ်, ပအိၣ်လၢပဒံၣ်ဖိလဲၤဖိလံ, မၤယၤအီၣ်ယၤ, အမုာ်တၢ်လဲၣ်နၤ, အမုာ်တလၢလီၤတဲာ်ဘၣ်အံၤ တၢ်အဲၣ်တၢ်ကွံလၢဟံၣ်ပူၤဃီပူၤမ့ၢ်ဧါ, ဘၣ်ဃးလၢပအီၣ် ပတအီၣ်ဘၣ်တၢ်လၢခူပူၤလၢအလုၢ်ဒိၣ်ပှ့ၤကၤဝဲ ဘၣ်သ့ၣ်ဘၣ်ဆၣ်န့ၣ်, လၢပတၢ်အီၣ်ဝံၣ်လၢပကၢ်ကျိာ်လၢပအီၣ်ဘၣ်န့ၣ် အဝဲဒၣ်ပသူၣ်မံသးမံလီၤ, ဒ်သိးလၢနကးမကီး, အဝဲဒၣ်အမိၣ်သးကဲဒိၣ်, ပှၤအိၣ်တဂၤအမိၣ်သးကဲဒိၣ်, နတဲပျးနၤ, တၢ်ဒိအိၣ်ဒီးလံ, တၢ်ဒိအိၣ်လံ, အဝဲန့ၣ်, အအိၣ်မူ, တဲကွၢ်, ယနံၤဘၣ်နီၤဘၣ်, အအိၣ်မူဒံးခါန့ၣ်, အဘၣ်ဖံးဘၣ်မၤ, မၤတၢ်က့တၢ်ဃၢပှၤ တၢ်ကိၢ်တၢ်ဒီန့ၣ်ဒီန့ၣ်, အဝဲဒၣ်, ကဒ်သိးနၤဒ်သိးပှၤယၤ, ဒ်သိးနၤဒ်ပှၤဒီး လဲၤတၢ်ကိၢ်တၢ်ဒီန့ၣ် ပှၤဘၣ်ပှ့ၤမၤဃၢတၢ်ကိးမံၤကိးကဲန့ၣ်, မ့ၢ်ဝံၤလဲၤဝံၤလဲၤတဒိနီၤ, ဝံၤလဲၤဝံၤမၤတၢ်ကိးမံၤပှၤ, အတဲဝဲဒၣ်သးမဲာ်သံဒုး, တၢ်ဒုး ကလဲၤအိၣ်လၢ အဝဲဒၣ် ကၠီဒူခိၣ်န့ၣ်လီၤ, လၢဝဲ, မ့ၢ်တဲတဲလိၤ, လၢဝဲသ့ၣ်ခိၣ်ဒံၣ်ခိၣ်ထီန့ၣ် ကလဲၤအိၣ်ဝဲ, လၢအဒံၣ်ခိၣ်န့ၣ်လဲၤအိၣ်ဝဲ, အဒံၣ်ခိၣ်န့ၣ်, တၢ်တဘိန့ၣ်ခိၣ်ထီ, အခိၣ်ထီန့ၣ်, ဘၣ်မနုၤလီၤဆိကမိၣ်ယၤန့ၣ် အဝဲဒၣ်အမိၣ်သးကဲသ့ၣ်ခိၣ်ဖိ, သ့ၣ်ခိၣ်န့ၣ် တုၤလၢအဝဲဒၣ် ယနၢ်ပၢၢ်လံ, ပှၤလၢကီ, ဝံၣ်ယဲနၤထံပျၢ်ယဲ, အဝဲန့ၣ်, အလဲၤအိၣ်လၢသ့ၣ်ခိၣ်အတၢ်တဘိခိၣ်ထီန့ၣ်, ဒွးဝဲလၢ, ပှၤခံဂၤထီၣ်ပှၢ်လံလီၤန့ၣ်, အဝဲသ့ၣ်ခိၣ်မ့ၢ် ဟံးစုကွၢ်မဲာ်လီၤသးဒီးအမါလၢပ့ၢ်ပိာ်ပူၤဒီး, အဝဲန့ၣ်ယကလဲၤကဲထီၣ်အဖိလီၤ, အဝဲန့ၣ်, လၢသ့ၣ်ခိၣ်မုၣ်ပှၢ် အဟုးဖၢပူၤလီၤ, အဟုးဖၢပူၤလီၤ, ဘၣ်ကဲထီၣ်သ့ၣ်ခိၣ်ဖိ, အဝဲဝံၤဘျီ, အအိၣ်တၢ်ဒီးဘၣ်ဒီးအတၢ်န့ၣ် တၢ်ဟဲန့ၢ်ဘၣ်ယဲ, အဝဲသံဂၤဃဲနၤ, အဝဲသံဘျီဒ်အတဲန့ၣ်ဒီး အဝဲထံၣ်လၢသ့ၣ်ခိၣ်ဒၣ် သ့ၣ်ခိၣ်သ့ၣ်ပှၢ်အဒိၣ်ထီဒီးအိၣ်ဒီးမ့ၢ်ဧါ, အလဲၤထံၣ်ဝဲဂၤဘျီ အဝဲအိၣ်ဝဲဃဲးလၢတၢ်ခိၣ်န့ၣ်, တၢ်သ့ၣ်ခိၣ်သ့ၣ်ပှၢ်ညီဒၣ်လၢညါ, သ့ၣ်ခိၣ်သ့ၣ်ပှၢ်တမျိုးဒံးအခါဘၣ်, သံဘျီန့ၣ်, အိၣ်ကလၢအဝ့ၢ် အိၣ်ကလၢကလၤ, အိၣ်လၢကလၤလီၤ, အိၣ်ကလၢအဲၣ်ဒိးကုၢ်ထီၣ်, အဲၣ်ဒိးကုၢ်ထီၣ်သ့ၣ်ခိၣ်ဖိခွါ, အိၣ်မူလၢအခါတခါန့ၣ်, ဘၣ်တၢ်မၤနး, အနၤသံလဲၤအိၣ်ဝဲဃဲဒီး အဝဲဒၣ် သ့ၣ်ခိၣ်အမါဂၤဒီး ဘၣ်လၢအတကိးကွဲ အဝဲဒၣ်ဟဲဖံးန့ၣ်လီၤ, လဲၤအီၣ်တၢ်ဘူၣ်, ဘၣ်လဲၤအီၣ်တၢ်ဘူၣ်, ဘၣ်လဲၤအီၣ်တၢ်ဘူၣ်, အဝၤတလဲၤဘၣ်, လဲၤအမါဂၤလီၤ. ဒီးသ့ၣ်ခိၣ်ဂၤန့ၣ်ဒီး သ့ၣ်ခိၣ်ယဲ အဘုၣ်ဒီး အကျီပနၢ်အါယဲနၤ, တၢ်လၢသ့ၣ်ခိၣ်ဘျီ အကျီပနၢ်အိၣ်ဒီဒူၣ်ဝဲ, မၤလီၤ မၤလီၤဘၣ်, မၤလံ, ဒီးအဖိတၢ်သံကွံာ်အဝဲ, အဝဲ လီၤဒီးသ့ၣ်ခိၣ်ဒီး အမါလဲၤပူၤ, အမါလဲၤမံတနၤ, ဟံးနၤတနၤ အမါလဲၤတၢ်ဘၣ်ဒီးတၢ်ယံၤသၢ, အဝဲဃီဒီးအိၣ်လီၤခံမး, အဝဲဃီန့ၣ်အိၣ်ဖဲန့ၣ်, အိၣ်ဖဲ အဝဲဒၣ် တၢ်ခိၣ်တီန့ၣ်အိၣ်ခိးဒိအံၤလီၤ, အဝဲဒုးမ့ၢ်ကဲထီၣ် လံ, လၢတၢ် ပှၤကညီလၢ အိၣ်က့ၤလၢကလၤလၢကလဲၤကဲသ့ၣ်ဖိခိၣ်န့ၣ် သ့ၣ်ခိၣ် ပှၤသးခိၣ်ဟဲနီၤ, အဖိခွါနီၤ, အဝဲလီၤအိၣ်ဖဲတၢ်ခိၣ်ထီၣ်န့ၣ် အိၣ်ခိးဒိလီၤ, အိၣ်ခိးဒိလီၤ, တၢ်တဲဝဲ, အဝဲတၢ်ကမ့ၢ်ကယဘၣ်ခွဲးလီၤမး, သ့ၣ်ခိၣ်ဖိခွါယၤဒီး မ့ၢ်တလၢ သ့ၣ်ခိၣ် စးထီၣ်တၢ်အဲၣ်တၢ်ကွံဒီးအမါဘျီဒီး ယၤတခွဲးလီၤ, ယကဲထီၣ်ဖိလီၤ အဝဲနကိးထံၣ်, ဝံၤဘျီ သ့ၣ်ခိၣ်အမါဂၤဒီး လဲၤမ့ၢ်တၢ်အိၣ်သီခံသီအံၤ, တၢ်တနံၤန့ၣ် မ့ၢ်သ့ၣ်ခိၣ်အတၢ်မၤသးဒ်လီၤ, အတဲာ်ကၠိခီလၢအဝဲလဲၤတၢ်လၢကျီၢ် မိၢ်ပှၢ်ဒုး အက့ၢ်ကိၢ်ဃီဒီး အမါတအိၣ်ဘူးလီၤဘၣ်န့ၣ်, တၢ်လိၣ်ဘၣ်ထးဘၣ်အိၣ်, တၢ်လိၣ်ဘၣ်ထးအိၣ်, အကျီမိၢ်ဃီအိၣ်အါ, အကျီမိၢ်အိၣ်အါ, ယဲဝဲန့ၣ် အဝဲပဲာ်ဒ် နဖးပျဲၢ်သဲးဒ်အါ, လၢပာ်အိၣ်တၢ်ခိၣ်ထီၣ်န့ၣ် အပြီၤလၢကျီၢ်ဟၢဖၢပူၤန့ၣ်, ကုာ်ဒီးဘၣ်ကျီၢ်တဃၣ်ဒီး, ဝါ ကုာ်ဒီးဘၣ်ကျီၢ်ဘျီတဲ, လၢညါတဃၣ်န့ၣ် ကဲပှၤကညီဒံး, ပှၤကညီ, မၤလီၤတဃၣ်နါယဲၢ်လၢ, အဃိဒၣ်န့ၣ်ဒီး, အဝဲနါန့ၣ်ကလီၢ်န့ၣ်, ပှၤဒ်န့ၣ်, တုၤလၢသဲးဒိၣ်လီၤပှၤဘၣ်ထဲန့ၣ် အဝဲဒၣ်သ့ၣ်ခိၣ်စံးတကၢၢ် မ့ၢ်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  ဒီပုၢ်ဝဲၢ် လီၤတံၢ်, နာ်က့ဒီး ဖဲန့ၣ် ကၠီသ့ၣ်ထံၣ်ခံဂၤလီၤ ပတဲနံၤကီၢ်ကးဒီး အိၣ်ဒီးတၢ်လီၤနံၤလီၤအ့ၣ်နီၤ, အိၣ်တထံၣ်, မ့ၢ်ယၤဒုးယလီၤကီဘၣ်မး, ကွၢ်ယကဟဲန့ၣ်ဘၣ် ယလဲၤအိၣ်ဘၣ်ယဲဒၣ်ဖဲန့ၣ်န့ၣ်, နဲနလဲၤအိၣ်ကဘူးယၤ, ယမၤယဲဘၣ်, လဲၤအိၣ်ကျီဒၣ် အိၣ်လၢပာ်လိၣ်နၤဂၤဂၤယၤန့ၣ်န့ၣ် မ့ၢ်တၢ်ဟိ တၢ်ခဲလၢာ်န့ၣ် တၢ်မ့ၢ်အိၣ်န့ၣ် တၢ်ဃူတၢ်ဖိး, ဟံၣ်ဖိဃီဖိဘၣ်ကီ, အရ့ဒိၣ်ဝဲတၢ်အဲၣ်တၢ်ကွံလဲၣ်, ဟံၣ်ဖိဃီဖိန့ၣ် ဘၣ်ဆၣ်တၢ်အဲၣ်တၢ်ကွံနာ်က့သ့ၣ်ဂ့ၤ, တၢ်သူတၢ်စွဲဒီး ပနုာ်ဟံၣ်ဖိဃီဖိဘၣ်ဂီၢ်ဘၣ်ဂီၢ်က့ၤ, ဘၣ်ဂီၢ်ဝဲ, ခံခါတခါန့ၣ် တၢ်ဂ့ၢ်ပ့ၢ်ပိာ်ပူၤန့ၣ် ကဘၣ်အိၣ်ခ့ယဲလီၤ ဒီပုၢ်ဝဲၢ်ဧၢ, တအိၣ်ခ့ဘၣ်ဒီး ပှၤမုၢ်ဝါတဲနၤတမုာ်ယဲဘၣ် မ့ၢ်တဲဒၣ်မ့ၢ်ကမၣ် ဒီးယဲဒၣ် တၢ်တီညါမ့ၢ်တဲတဲန့ၣ် ဂီၤခီမၤသး လီခီမၤသး တီၢ်ကျဲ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 အိၣ်ယီၤ, စံးဘျုးစံးဖှိၣ်ဒီပုၢ်ဝဲၢ်ကွဲးဒဲးလီၤနီၤ, ဆၢဂ့ၤဆၢဝါသုပှၢ်, လ့ၤဘျုးထးခိၣ်ဟဲ, ယွၤကဆိၣ်ဂ့ၤသုကိးဂၤဒဲးနီၤ, ဒ်သိးအဆိၣ်ဂ့ၤယၤ ဆိၣ်ဂ့ၤကၠီသ့ၣ်ဃံသိးန့ၣ်, ကဆိၣ်ဂ့ၤဘၣ်ဒီပုၢ်ဝဲၢ်တၢ်ထံတၢ်တီယွၤ စံးလီၤကွၢ်လီၤ ဒီပုၢ်ဒီဝဲၢ်ကိးဂၤဒဲးလၢအကွၢ်ဘၣ်ပ YouTube channel တခါအံၤနီၤ, သုကမၤန့ၢ်အီၣ်ကဲပူၤဒံပူၤဒါမၤထီၣ်ထီ ကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်ကိးဂၤဒဲးလၢပသးဒီဖျၢၣ်ညါန့ၣ်လီၤ တၢ်ဘျုးနီၤ.